ဘၢဒီးရူလၢ အိၣ်လၢတၢ်ထံချၢကီၢ် အဝဲဒၣ်တၢ်ထံ လၢတၢ်ချၢသဝီ လၢတၢ်ချၢမ့ၢ်လၢဝ့ၢ်ဃၢၤယါ ပတဲနီၤ လၢဝ့ၢ်ချၢဒ်ဝဲဒၣ် ပဒူပသဝီသ့ၣ်န့ၣ် အဝဲန့ၣ်နုာ်လီၤဝဲလီၤ တမ့ၢ်ထဲလၢဝ့ၢ်တခါပူၤဘၣ်နီၤ. ဒီးဂၤတမံၤန့ၣ် with the military support from Russia တဲဝဲ China airstrike become of the deadliest ခီဖျိလၢ တၢ်ဒ်ပသ့ၣ်ညါအသိးလီၤခဲခဲန့ၣ် အါတက့ၢ်လၢ အဝဲဒၣ် ကဘီယူၤတၢ်ခးလီၤတၢ်တခါအံၤန့ၣ် ကဲထီၣ်ဝဲဒၣ် တၢ်ပျံၤတၢ်ဖုးအဒိၣ်ကတၢၢ်လၢပဘၣ်ကွၢ်ဆၢၣ်မဲာ် ဒီးကလုာ်ဒူၣ်ဖိသ့ၣ်တဖၣ်လီၤ. ခီဖျိလၢ အဝဲဒၣ်မၤဝဲလၢခီၣ်န့ၢ်ဘၣ်ဒီးသူက့ၤဝဲဒၣ်လၢ အဝဲ ကဘီယူၤဒူသံး jet fighter သ့ၣ်တဖၣ်န့ၣ် အဃိန့ၣ် ဟဲခးလီၤတၢ်န့ၣ် အဝဲန့ၣ် မ့ၢ်တၢ်တခါလၢ ခးလီၤတၢ်လၢဘၣ်ဒိ တမ့ၢ်ထဲလၢပကတဲသုးသ့ၣ်တဖၣ်ဘၣ် လၢထံဖိကီၢ်ဖိသ့ၣ်တဖၣ်ဧါ. အဃိဒီးမ့ၢ်တၢ်တခါလၢလီၤပျံၤဒိၣ်ကတၢၢ် အဝဲကွဲးဖျါဝဲဒ်န့ၣ် ဒီးဒုးအိၣ်ထီၣ်စ့ၢ်ကီးဝဲဒၣ် a repressive law တၢ်လၢ repressive law န့ၣ် အဝဲဒၣ်တၢ် အဝဲပကတဲလၢတၢ်သိၣ်တၢ်သီလၢ အဝဲ ပကတဲဘၣ်ဒုးအိၣ်ထီၣ် martial law, repressive law လၢကမၤဟးဂူာ်ဟးဂီၤ law လၢ တၢ်လၢကီၢ်ပယီၤသ့ၣ်ညါအသိးန့ၣ် ဝဲဒၣ် rule with the fear ယါ ဘၢဝဲဒၣ်လၢ ဒ်သိးထံဖိကီၢ်ဖိသ့ၣ်တဖၣ်ကပျံၤကတိၤ လၢလၢညါန့ၣ် ပမ့ၢ်တဲထီန့ၣ် အဝဲလၢထွံၣ်မီၤတၢ်န့ၣ် ပှၤမုၣ်ပှၢ်တဒံပူၤလီၤ ဟီၣ်ကဒုလီၤ. အဃိဒီး ပဝဲသ့ၣ်ဒုးအိၣ်ထီၣ်ဝဲဒၣ်ဒ်န့ၣ် လၢကမၤလီၤမၢ်ကွံာ်ဝဲဒၣ် ပကတဲတၢ်ခွဲးတၢ်ယာ်တၢ်သဘျ့သ့ၣ်တဖၣ်လၢ အဝဲဒၣ်ကလုာ်အဒူၣ်ဖိသ့ၣ်တဖၣ်အကျါလီၤ. ဒီးအဂၤတခါန့ၣ် ဘၣ်ဆၣ်ဒီးထံၣ်ဝဲဒၣ်လၢ မုၢ်မဆါတနံၤညါန့ၣ် ဖဲ ပကွၢ်ဝဲဒၣ်ခီဖျိကီၢ်ပယီၤတၢ်ကဲထီၣ်သးအဃိန့ၣ် ပတၢ်သံကွၢ်နီၤ လၢပှၤမၤမုၢ်ကျိၤဝဲၤကွာ်အကျိၤန့ၣ်သ့ၣ်တဖၣ်န့ၣ် အဝဲမးမၤဝဲဒ်လဲၣ်. ဒီးပမ့ၢ်က့ၤကွၢ်လၢပလံာ်တဘ့ၣ်အပူၤန့ၣ် ပာ်ဖျါထီၣ်ဝဲဒၣ်လၢ ပှၤမၤမုၢ်ကျိၤဝဲၤကွာ် လၢ အတူၢ်ဒိၣ်ကီးဒိၣ်ကျိၣ်စ့အိၣ်ဘၣ်ဒိၣ်ဒိၣ်ထီထီန့ၣ် ခးထီၣ်စ့ၢ်ကီးဝဲဒၣ်ဒီဒူၣ် စ့ၢ်ကီးဝဲဒၣ်လၢကီၢ်ပယီၤပူၤတၢ်ကဲထီၣ်သး ပကတဲလၢ crisis ဟဲနုာ်လီၤ ဘၣ်ဃးလၢ pandemic ဝံၤဘျီဒီးလၢခံ အဝဲဒၣ် အဝဲသ့ၣ်သ့ဝဲဒၣ်တၢ်စိတၢ်ကမီၤ ခံန့ၣ်တၢ်စိတၢ်ကမီၤ အဃိန့ၣ် ပမ့ၢ်ကွၢ်က့ၤမုၢ်ကျိၤဝဲၤကွာ်လၢဒိၣ်သ့ၣ်တဖၣ်န့ၣ် ဟးထီၣ်ဝံၤဝဲဒီဒူၣ် ခီဖျိလၢပှၤတၢ်ဖံးတၢ်မၤသ့ၣ်တဖၣ်လီၤပျံၤလီၤကီဝဲလီၤ. ဒီးလၢကတၢၢ်သူသူတခါန့ၣ် Both the military and NLD government continue to use colonial era laws to silence activists. အဃိန့ၣ် ပမ့ၢ်ကွၢ်က့ၤ NLD ကွဲးဖျါထီၣ်ဝဲဒၣ် NLD ပဒိၣ် ဒီးပယီၤသုးမုၢ်သ့ၣ်တဖၣ်န့ၣ် မ့ၢ်ကွၢ်က့ၤန့ၣ် အဝဲသ့ၣ်သူဝဲဒၣ် အါတက့ၢ်ပသူလၢ political term န့ၣ် conspirational politics ဝဲဒၣ် မ့ၢ်ကွၢ်လၢ conspirational theory သ့ၣ်တဖၣ်န့ၣ် အဝဲလဲၤတရံးဝဲဒၣ်လီၤ. အဝဲလဲၤတရံး ဘၣ်ဆၣ်ဒီးလၢတၢ်ဖံးသကိးမၤသကိးပူၤန့ၣ် အဝဲသ့ၣ်မၤသကိးဝဲဒၣ် ဘၣ်ဆၣ်ဒီးဂဲၤလိာ်ကွဲဝဲဒၣ်ထံရူၢ်ကီၢ်သဲး ဘၣ်မနုၤဃိလဲၣ် အဝဲသ့ၣ်အီၤန့ၣ် ပမ့ၢ်တဲတၢ်အိၣ်သးလၢအီၤန့ၣ် ကလုာ်ဒူၣ်ဖိသ့ၣ်တဖၣ်ကီၢ်စဲၣ်သ့ၣ်တဖၣ် အဝဲန့ၣ် အဝဲသ့ၣ်ဂဲၤဝဲဒၣ်လီၤ. အဝဲန့ၣ်မ့ၢ်ဝဲထံရူၢ်ကီၢ်သဲးသ့ၣ်တဖၣ်ဒီးဂဲၤလိာ်ကွဲဝဲဒ်န့ၣ် လၢသူဝဲဒၣ်ဖဲန့ၣ်လီၤ. ဒီးလၢအဂၤတမံၤန့ၣ် ပှၤဂဲၤလိာ်လၢမုၢ်အဝဲဒၣ်ခိၣ်ဃၢၤန့ဆၢၣ် တဲဝဲဒၣ်ဒ်လဲၣ်န့ၣ် လၢကီၢ်ပယီၤပူၤန့ၣ် တဲဝဲဒၣ် four kinds of crisis ကဲထီၣ်သး COVID, coup, conflict and climate change ပာ်ဖျါထီၣ်ဝဲဒၣ်ဖဲန့ၣ် crisis န့ၣ် ဖဲန့ၣ် စံးလွံၢ်ဖျၢၣ်, တိၢ်နီၣ်ဂၤလၢစံးလွံၢ်ဖျၢၣ်န့ၣ်, စံးလွံၢ်ဖျၢၣ်, အဝဲန့ၣ် four kinds of crisis န့ၣ် အဝဲဒၣ်တၢ်အဝဲပာ်ဖျါထီၣ်ဝဲဒၣ်ဖဲန့ၣ် ဝဲဒၣ် COVID, coup, conflict and climate change ဘၣ်ဃးလၢ climate change အဝဲဒၣ်န့ၣ် environmental activist အဝဲန့ၣ်မ့ၢ်တၢ်လံာ်တဘ့ၣ်အံၤ အဝဲဒၣ် အဝဲ ပှၤကွဲးလံာ် ဒုးအိၣ်ထီၣ်လံာ်ခံဂၤန့ၣ် အဝဲ ပမ့ၢ်တဲလၢလံာ် ပမ့ၢ်သူဝဲလံာ်ဖိတဘ့ၣ်အံၤန့ၣ် ကကဲဝဲဒၣ် introduction တခါလၢအဝဲပာ်ဖျါထီၣ်ဝဲဒၣ်လၢ overall အဃိဒီးခဲပကလဲၤဆူ အဝဲဒၣ်ပှၤစးထီၣ်ကွဲးလံာ်တဂၤတဂၤ ဒ်သိးလံာ်တဘ့ၣ်ကကဲထီၣ်အဂီၢ် ပှၤတၢတဂၤန့ၣ် ပကိးလၢ ခ့စီၤဝ့, ခ့စီၤဝ့နီၤ, ပကမၤလိသကိးအဝဲတၢ်ကွဲးလံာ် အတၢ်ဂ့ၢ်ခိၣ်တီဖဲကွဲးလီၤဝဲန့ၣ် Myanmar post-coup crisis, reflections on a history of failed nation building အဝဲန့ၣ် ဟ့ၣ်ဝဲခိၣ်တီခီပညီန့ၣ် လၢတၢ်ကဲထီၣ်သးတၢ်လီၤပျံၤလီၤဖုး အဝဲက့ၤ reflect က့ၤဝဲဒၣ် ဘၣ်ဃးလၢ အဝဲဒၣ် failed nation building တၢ်သူၣ်ထီၣ်ထံကီၢ်ဘၣ်မနုၤဃိတန့ၢ်ဘၣ် တကဲထီၣ်အသးဘၣ်လဲၣ် အဝဲက့ၤ reflect က့ၤဝဲဒၣ်ဒီး အဃိဒီးပကွၢ်သကိးနီၤ အဝဲကွဲးဝဲတခါလၢအဖုၣ် ပကွၢ်က့ၤလၢတၢ်ကဲထီၣ်သးလၢ ရှံလ့လိအခါန့ၣ် အဃိဒီး ဖဲန့ၣ်ဆၢကတီၢ်န့ၣ် ပှၤပယီၤဖိသ့ၣ်တဖၣ်န့ၣ် ဟဲဒ်သိးကမၤလီၤပှီၢ်ဒၣ် one party system န့ၣ် DSPP နီၤ ဖဲန့ၣ်နီၤ ဒီးအါန့ၢ်အနံၣ်န့ၣ် တဲဝဲဒၣ် NLD wanted to build the multi-party system ဖဲန့ၣ် NLD party န့ၣ် လီၤဝဲဒၣ်ဒီးတၢ် form ထီၣ်က့ၤအဝဲသ့ၣ်ဒ်သိး ကဒုးအိၣ်ထီၣ်ဝဲဒၣ် party ခီပညီထံကီၢ်တဘ့ၣ်န့ၣ် မ့ၢ်အိၣ်လၢ party တဖုဘီ dictatorship အဝဲဒၣ် ruling system လီၤ. ဒ်သိးပမၤလိဘၣ် ပမ့မ့ၢ် multi ဒီး အါတက့ၢ်ပှၤသူလၢ အဝဲဒၣ်မ့မ့ၢ်အါန့ၢ်ခံခါမ့ၢ်ဂ့ၤ single party system ဘၣ် party system မး အတၢ်န့ၣ်အီၤန့ၣ် တၢ်ခါန့ၣ်က့ၤကွဲးဒၣ်တၢ်ဂ့ၢ် အဝဲ reflect က့ၤဝဲဖဲန့ၣ်ခါ သနာ်က့ဖဲ ဦးသိန်းစိန် အစိၤန့ၣ် ဖျါလၢတၢ်မုၢ်လၢ်ဘိၣ်ကအိၣ်ဒီး ဖဲလၢတၢ်မုၢ်လၢ်န့ၣ်ကပီၤထီၣ်က့ၤမး ဦးသိန်းစိန် အီၤန့ၣ် NLD လီၤမး အပှဲၤလီၤ အဃိန့ၣ် တၢ်မုၢ်လၢ်သ့ၣ်တဖၣ်န့ၣ်ကပီၤထီၣ်တဲဝဲဒၣ် ဒီး တၢ်ခါဒ်သိး အာဏာလုပွဲ တခါလီၤ. နမ့ၢ်က့ၤကွၢ်က့ၤန့ၣ် 2012 မ့ၢ်ဘၣ် ဒေါ်အောင်ဆန်းစုကြည် သ့ၣ်န့ၣ် အဝဲသ့ၣ်ဂဲၤလိာ်ဝဲဒၣ်လၢ အဝဲဒၣ်လၢကီၢ်ပယီၤသုးမုၢ်ဒိၣ်သ့ၣ်တဖၣ်န့ၣ် NLD party န့ၣ် အပာ်လီၤဝဲတၢ်ဖံးတၢ်မၤခဲလၢာ်. ဘၣ်ဆၣ်ဒီးအါတက့ၢ်နမ့ၢ်က့ၤကွၢ်က့ၤလၢ YouTube ဘၣ်လၢ Facebook ဘၣ်နၤလၢပပာ်ဒီး အဝဲသ့ၣ်အတၢ်မၤ implementation န့ၣ် တကဲထီၣ်ဘၣ်. မ့ၢ်တမၤဝဲဘၣ်. ဘၣ်ဃးလၢ reduction ဒီးဘၣ်ဃးလၢ military weapon အနၤလၢတဟူးဝဲနီတမံၤဘၣ်. ပယီၤန့ၣ် မ့ၢ်ထိးထီၣ်ဝဲညီအဃိဒီး အဝဲခဲကီးန့ၣ် တၢ်ဂ့ၢ်မနုၤမနုၤန့ၣ် ဘၣ်မနုၤဃိလၢအဝဲတဂဲၤလိာ်ဘၣ်မနုၤ ဘၣ်မနုၤဃိလၢသုးမုၢ်ဒိၣ်သ့ၣ်တဖၣ်န့ၣ် အဝဲတဖီၣ်ဃံးဝဲဘၣ်မနုၤန့ၣ် ခဲကီးန့ၣ် ကဖျါထီၣ်မးနီၤ. ဒီးအဂၤတမံၤန့ၣ် တဲဝဲ NLD didn't do anything relate to military reduction ဘၣ်ဃးလၢတၢ်မၤစှၤလီၤသုးမုၢ်သ့ၣ်တဖၣ်န့ၣ် တမၤတၢ်နီတမံၤဘၣ်. အသုးမုၢ်န့ၣ် ကဘၣ်အိၣ်ဒံးအါဒီး အထံကီၢ်န့ၣ် ဒ်ဃ့ၢ်လီၤယၤလီၤ. အဃိဒီးန့ၣ် ပာ်ဖျါဝဲဒၣ်ဒ်န့ၣ် အဃိဒီး ဖဲလၢအဝဲပာ်ဖျါထီၣ်ဝဲဒၣ်လၢ က့ၤစီၤဝ့န့ၣ် ဖဲလၢ NLD ပၢတၢ်အစိၤန့ၣ် တဲဝဲဒၣ် ပယီၤသုးမုၢ်ဒိၣ်န့ၣ် လၢအတမၤစှၤလီၤသုးမုၢ်ဒိၣ်အကျါဘၣ်န့ၣ် မၤအါထီၣ်ဝဲဒၣ်လီၤ. ဖဲန့ၣ် the military expanded military weapons fighting in other ethnic areas ခီပညီလၢတမၤစှၤလီၤဝဲဘၣ်အကျါန့ၣ် ဝဲကွဲးဝဲစ့ၢ်ကီးလီၤ. ဝဲမၤအါထီၣ်ဒၣ် အန့ၣ်ပာ်ဖျါထီၣ်ဝဲဒၣ်ဒ်န့ၣ် အဃိဒီး တၢ်သူၣ်ထီၣ်ဝဲဒၣ်ထံ သူၣ်ထီၣ်ဝဲဒၣ်ကီၢ်လၢကီၢ်ပယီၤတဘ့ၣ်အပူၤန့ၣ် လၢပှၤတၢ်ကွဲးလံာ်ဖးစံညါအံၤ တမ့ၢ်တၢ်ဂ့ၢ်တခါလၢနကဒုးအိၣ်ထီၣ်ဒ်သိး ပှၤကဂဲၤလိာ်ဝဲဒၣ်လၢ အဝဲဒၣ် federal democracy ဧါ democracy federal သ့ၣ်တဖၣ်လီၤ. ဘၣ်မနုၤအဃိလဲၣ် ထံၣ်ဝဲဒၣ်လၢ ခီဖျိလၢကလုာ်ဒူၣ်ဖိသ့ၣ်တဖၣ် ပကတဲလၢအဘၢၣ်စၢၤလၢအကိပူၤန့ၣ် တၢ်ဂ့ၢ်လိာ်ဘှီလိာ်တၢ်သဘံၣ်သဘုၣ်သ့ၣ်တဖၣ် ဘၣ်ဃးလၢ ethno national conflict သ့ၣ်တဖၣ်န့ၣ် အိၣ်ထီၣ်ဒံးဝဲ အဃိသတးဒီး မ့ၢ်တၢ်လၢကီး ဒီးအဂၤတခါန့ၣ် အဂၤတခါန့ၣ် တၢ်လၢအလီၤသးအုး one of the sorry aspect of NLD period န့ၣ် တဲဒၣ် အောင်ဆန်းစုကြည် and other MP အီၤန့ၣ် ပကတဲလၢ အဝဲဒၣ် parliament မးနီၤ ဘၣ်ဃးလၢ အဝဲဒၣ် အဝဲန့ၣ်န့ၣ် MP ဘၣ်န့ၣ် အဝဲသ့ၣ်ဟံးသံဝဲဒၣ် Burma Center ideology အဝဲန့ၣ်မ့ၢ်တၢ်တခါလၢ အဝဲယ highlight လၢအဘီဘီအခါန့ၣ် အဝဲသ့ၣ်ဟံးသံဒၣ်ကီၢ် Burma Center ideology လီၤ. ဘၣ်မနုၤအဃိလဲၣ် တဲဝဲဒၣ် it is premature to talk about peace တဲဝဲဒၣ် but when the peace comes, it will be of a different kind. အဆိဒံးလၢပကတဲဝဲဒၣ်တၢ်မုာ်တၢ်ခုၣ်အဆၢကတီၢ်ခဲအံၤ ဂဲၤလိာ်အါ ဒုးအိၣ်ထီၣ် NUG တၢ်မုာ်တၢ်ခုၣ်မ့ၢ်ဟဲထီၣ်န့ၣ် တဲဝဲဒၣ် မ့ၢ်န့ၢ်န့ၣ် အဝဲန့ၣ်ကဟဲထီၣ်ကလုာ်ကလုာ်ဒံး အဃိဒီးအဝဲန့ၣ်လၢအဆၢဒိၣ်လီၤဒီး အဝဲထံၣ်ဝဲတၢ်ဂ့ၢ်ကီသ့ၣ်တဖၣ်ဒီး အဝဲကွဲးဖျါဝဲဒ်န့ၣ်လီၤ. အဂၤတမံၤန့ၣ် ကွၢ်နီၤ even federalism may no longer be the common goal. Federalism တၢ်သူၣ်ထီၣ်ဝဲဒၣ်ကီၢ်စၢဖှိၣ်န့ၣ် တမ့ၢ်တၢ်လၢကလုာ်ဒူၣ်ဖိသ့ၣ်တဖၣ်ဒီးကီၢ်စဲၣ်ကီၢ်ခီသ့ၣ်တဖၣ် တမုၢ်တနံၤန့ၣ် ပယီၤသုးမုၢ်လီၤအလီၤ တမ့ၢ်တၢ်ပညိၣ်တခါဝဲန့ၣ်ဘၣ်. တမ့ၢ်လၢကလုာ်ဒူၣ်ဖိခဲလၢာ် ကီၢ်စဲၣ်ကီၢ်ခီခဲလၢာ် လိၣ်ဘၣ်ဝဲဘၣ်. အဝဲထံၣ်ကၠိဝဲ ဝဲကွဲးဝဲဒ်အတၢ်ဝဲန့ၣ် တဘျီန့ၣ် ပမ့ၢ်ကွၢ်က့ၤန့ၣ် ခဲခဲအံၤန့ၣ် ပှၤ ပမ့ၢ်တဲကလုာ်ဒူၣ်ဖိမ့ၢ်ဂ့ၤ ပှၤတၢ်ထံၣ်မ့ၢ်ထံကီၢ်လၢဂဲၤလိာ်က့ၤတၢ်ဝဲ ကီၢ်စဲၣ်ကီၢ်ခီလၢဂဲၤလိာ်တၢ်န့ၣ် တၢ်လီၤဆီအိၣ်ခံခါ တဲဝဲဒၣ် တၢ်တခါန့ၣ်ဒ်လဲၣ်န့ၣ် those who want to stabilize the situation အဒိန့ၣ် ခဲခဲ ယမ့ၢ်ကွၢ်လၢပှၤတၢ်ချၢမ့ၢ်ဂ့ၤဒီး အဝဲဒၣ်ဒိလၢ Russia, China, တရူး Japan, India ပှၤထံကီၢ်လၢတနီၤကျါန့ၣ် ထံၣ်ဝဲလၢကီၢ်ပယီၤန့ၣ် ကသူဝဲလီၤ. ကသူဝဲကဘၣ်ဘျုးမလဲၣ် တနီၤကျါန့ၣ် အဲၣ်ဒိးဖီၣ်ဂၢၢ်ဃာ်ဝဲဒၣ်တၢ်အိၣ်သးအံၤ ခီပညီကမၤဒံးမနုၤဒ်လဲၣ် ဖဲန့ၣ် နမ့ၢ်ကွၢ်လၢ ကွ့စၢ်ကွ့ဘ့ၣ်န့ၣ် SLC, SAC benefit and their own economy အဝဲန့ၣ်တၢ်ဘၣ်ဘျုးလၢ အဝဲဒၣ် ပကတဲလၢမုၢ်ကျိၤဝဲၤကွာ်သ့ၣ်တဖၣ် ဒီးလၢအဂၤခါန့ၣ် those who call for dialogue and restoring democracy တနီၤကျါန့ၣ် နကွၢ် Asia ဒ်ယၤ, တၢ်ခါန့ၣ်ကလိၤသးလၢ Asia, Asia န့ၣ်န့ၣ် တဲသကိးက့ၤ, ဒုးအိၣ်ထီၣ်က့ၤတၢ်မုာ်တၢ်ခုၣ်လၢသုနီၢ်ကစၢ်, တနီၤနီၤကျါအီၤဒ်န့ၣ် ဒုးဘူးဒၣ်ဝဲတလိၣ်ဘၣ်လၢပမူဖီနီၣ်မ့ၢ်အဂီၢ်န့ၣ် ပမၤဂၢၢ်ဂၢၢ်, တၢ်မ့ၢ်မၤလၢဂၢၢ်လၢ, အလဲၤသးယဲၢ်န့ၣ်မး, အဝဲဒၣ် အတၢ်န့ၣ်လဲၤသးယဲၢ် သနာ်က့န့ၣ် တဲဝဲဒၣ် both approaches are rather unrealistic. တမ့ၢ်တၢ်လၢအကဲထီၣ်သးသ့ဘၣ်ဒီး တမ့ၢ်တၢ်ဘၣ်. ဒီးအဂၤတမံၤန့ၣ် တဲဝဲဒၣ် ပှၤဘၣ်တနီၤနီၤန့ၣ် ကမၤသးဒ်လဲၣ်, ကမၤသးလၢကဟံးန့ၢ်ဝဲတၢ်ဘျုးတၢ်ဖှိၣ် ဒီးတၢ်မ့ၢ်လီၤပှီၢ်တခါ ကဟံးဘျုးဟံးဖှိၣ်ဝဲတခါခါ, ကလဲၤသးဒ်န့ၣ်လီၤ. အဃိဒီးထံကီၢ်ဒ်သိးန့ၣ်သ့ၣ်တဖၣ်န့ၣ် တဲဝဲဒၣ်ဒ် Indonesia and Malaysia အဝဲသ့ၣ်မၤဝဲဒ်န့ၣ်, အဝဲသ့ၣ်ဂဲၤလိာ်ဝဲဒ်န့ၣ် လၢ Asia tend to be reticent and have aligned with SAC. အဝဲ Asia န့ၣ် အိၣ်ဘှ့ၣ်ယုၢ် SAC နီၤ, အဝဲဒၣ် Asia န့ၣ် အိၣ်ဘှ့ၣ်ယုၢ်လီၤ. နာ်က့မၤသကိးတၢ်ဒီး အဝဲဒၣ် ပယီၤသုးမုၢ်ဒိၣ်, ခီပညီလၢသုးမုၢ်ဒိၣ်ခိၣ်နၢ်သ့ၣ်တဖၣ်န့ၣ် အိၣ်ဘှ့ၣ်ယုၢ် တသီတသဲဘၣ်, Asia ထံကီၢ်သ့ၣ်တဖၣ်န့ၣ်, ကဲ ကဘီယူၤဟဲခးဒၣ်မနုၤဒီး ဒ်ယမဲာ် နတထံၣ်တၢ်နီတမံၤဘၣ်, ဘၣ်ဆၣ်ဒီးမၤသကိးဒံးဝဲဒၣ်, အဝဲ ကွဲးဖျါဝဲဒ်န့ၣ်, မ့ၢ် China အီၤမး, China အီၤဒ်န့ၣ် အိၣ်ဒ်သိး အဝဲဒၣ် ပှၤမၤပျံၤတၢ် ဘၣ်စပံအီၤ, ဘၣ်စပံ, တၢ်မံၤ အဝဲကမၤစၢၤလၢတၢ်စူၤဝဲၤယဲဧါ, မတၤလၢမုၢ်ကျိၤဝဲၤကွာ်ယဲဧါ, ပှၤထံကီၢ်ဖိမ့ၢ်ကလုာ်ဒူၣ်ဖိမ့ၢ်ဂ့ၤ ပျံၤလၢအဝဲကနုာ်လီၤယဲ, အဝဲအိၣ်ဒ်သိး အဝဲဒၣ်တၢ်သူတဒုယဲ, အဝဲလဲၤသးယဲန့ၣ်, ဘျီလၢအဂၤခါန့ၣ် three countries, India, China, Thailand, concern with refugee and other illicit borderland flow. ဒီးမ့မ့ၢ်လၢ အဝဲဒၣ်ကီၤလၤသူကီၢ်မ့ၢ်ဂ့ၤ တရူးမ့ၢ်ဂ့ၤ ယိၤကီၢ်သ့ၣ်တဖၣ်မ့ၢ်အီၤန့ၣ်န့ၣ် အန့ၣ်န့ၣ် ဘၣ်ဃးလၢပှၤကဟဲထံၣ်ထီၣ် ခွ့ထီၣ်လၢ border ဘၣ်ဃးလၢ အဝဲဒၣ်ပနံာ်သူအတၢ်မူၤတၢ်ဘှီးသ့ၣ်တဖၣ်န့ၣ် မ့ၢ်ခွ့ထီၣ်သ့လၢအါထီၣ်ဂီၢ်ထီၣ်ဒ်လဲၣ်, အလဲၤသးဒ်န့ၣ်, အဝဲန့ၣ်မ့ၢ်ဝဲဒၣ် ခ့စီၤဝ့ အတၢ်ကတိၤ ဒီးအတၢ်ကွဲး ပနီၢ်အကျါ လၢပမၤလိသကိး ကဲကဲ, ဒီးပှၤကွဲးဒၣ် ခံဂၤတဂၤ, ပှၤကွဲးဒၣ်ခံဂၤတဂၤန့ၣ် ကွဲးဝဲဒၣ်လၢ The 2021 military coup causes and consequences. 2021 ဘၣ်ဃးတၢ်ကဲထီၣ်သးဒီး အဝဲန့ၣ်တၢ်ပိာ်ထွဲထီၣ်က့ၤခံ Patterson ကွဲးဝဲဒၣ်ဖဲန့ၣ်, နမ့ၢ်ကွၢ်က့ၤန့ၣ် တဲဝဲဒၣ် ကီၢ်ပယီၤသုးမုၢ်ဒိၣ်န့ၣ် အဝဲဒၣ် has never claimed တဲဝဲ မ့ၢ်တၢ်တမံၤန့ၣ် တတဲလီၤအသးလၢသးန့ၣ် သးပၢဝဲဒၣ်ထံပၢကီၢ်ဘၣ်. ခီပညီသးကဲဝဲဒၣ် ပှၤလၢ guardian of the union, ပှၤလၢအကွၢ်ကဟုကယာ်ထံကီၢ်, တမ့ၢ်ပၢအီၤဘၣ်, တမ့ၢ်လၢယရူထံကီၢ်တဘ့ၣ်ဘၣ်, အဝဲတပာ်ဖျါအသးဒ်ဘၣ်. ယကမ့ၢ်ပှၤလၢကဟုကယာ် ပှၤကွၢ်ထွဲဝဲဒၣ်ထံကီၢ်တဘ့ၣ်လီၤ. ဒ်ထံကီၢ်တဘ့ၣ်ပူၤ ယကဘၣ်အိၣ်အါ, နာ်က့ဒီးန့ၣ် အရူဒၣ်ဖျါတဖျါန့ၣ် တၢ်ခါန့ၣ်န့ၣ် အရူဒၣ်အါန့ၢ်ပဒိၣ်နၤဝဲလီၤ. အဃိန့ၣ် အဃိန့ၣ်မ့ၢ်တဲဝဲဒၣ် တပ်မတော် has never claimed a right to rule the country, but rather see itself as a guardian of the union. အဃိဒီး အဝဲန့ၣ်ပာ်ဖျါထီၣ်ဝဲဒ်န့ၣ် ဒီးအဂၤတမံၤပာ်ဖျါထီၣ်ဖဲဒၣ်ဖဲန့ၣ် အဝဲပှၤတဂၤကွဲးလံာ်န့ၣ် While the SAC and NUG are fighting over administration control in contested area in central Myanmar, ခီန့ၣ်ဖဲလၢ တၢ်လၢ အဝဲဒၣ်လၢဝ့ၢ်တပူၤလီၤလၢနေပြည်တော်န့ၣ် အဝဲကိးလၢ ကီၢ်ပယီၤ heartland မး သးအလီၢ်ခၢၣ်သး အဝဲသ့ၣ်သူဝဲတၢ်ကတိၤ heartland န့ၣ် သး အဝဲဒၣ်လီၢ်ခၢၣ်သးတခါ အတၢ်လီၢ်တၢ်ကျဲ သူဝဲဖဲန့ၣ် ဖဲလၢဆၢကတီၢ်ဖဲလၢ အဝဲသ့ၣ် NUG န့ၣ်န့ၣ် ခဲခဲဒံးဧါ အဝဲန့ၣ်ကဂဲၤလိာ်ဝဲဒၣ်လၢကီၢ်ပယီၤသးခၢၣ်သးဝဲန့ၣ် ကဘၣ်ဆီလီၤက့ၤသးမ့ၢ်န့ၣ် မ့မ့ၢ်လၢပဝဲအီၤခဲခဲ တဝံလၢတၢ်ပူၤတၢ်ပာ်ကဆ့အအ့အ့အတလီၤမနုၤလဲၣ် အဝဲန့ၣ်အီၤန့ၣ် ပာ်ဖျါတၢ်မၤသးသ့ၣ်တဖၣ်လီၤမးနီၤ အဝဲကွဲးဖျါဝဲဒ်န့ၣ် အဃိဒီး ပမ့ၢ်ကွၢ်က့ၤကလုာ်ဒူၣ်ဖိသ့ၣ်တဖၣ်ဒီး ပှၤပၢဆှၢထီၣ်ခဲခဲ ထံၣ်ထီၣ် PDF သ့ၣ်မတၤဒုန့ၣ် ပာ်ဖှိၣ်မၤသကိးတၢ်လၢ တၢ်သးဃူကီၢ်လီၤပလိာ်ဒီး ဒုးထီဒါဝဲဒၣ်ပၢၢ်တုၤဒၣ်လဲာ်လၢ ထံဆၢကီၢ်ဆၢသ့ၣ်တဖၣ်န့ၣ် ဟဲတုၤဝဲ ထံဆၢကီၢ်ဆၢသ့ၣ်တဖၣ်န့ၣ် ဒ်ပသ့ၣ်ညါတၢ်အိၣ်သးမ့ၢ်တီလီၤ. တၢ်လ့ၤတဖၣ်န့ၣ် အဝဲတၢ်အိၣ်သးတနီၤပကသ့ၣ်ညါလီၤ. ပကသ့ၣ်ညါအဃိန့ၣ် တမ့ၢ်တၢ်အသီစ့ၢ်ကီးဘၣ်. ဒီးအဂၤတမံၤန့ၣ် တဲဝဲဒၣ် နမ့ၢ်ကွၢ် even if the resistance won နဆိကမိၣ်ဝဲတၢ်ထီဒါ တၢ်ထီဒါမၤလီၤပှီၢ်က့ၤ တၢ်သ့ၣ်တဖၣ်မ့ၢ်နၢၤန့ၣ် the growing strength of the EAO system will be more confederal than federal, with extensive autonomy for several of the most powerful ethnic groups. တၢ်ဝဲအံၤမ့ၢ်ကဲထီၣ်သး မ့ၢ်မၤနၢၤကွံာ်န့ၣ် ဝဲထံၣ်ပာ်စၢၤဝဲလံ federal တညီဘၣ်. ဝဲထံၣ်ပာ်စၢၤဝဲဒၣ်ဒ်လဲၣ်န့ၣ် အဝဲဒၣ်ကီၢ်စဲၣ်ကီၢ်ခီသ့ၣ်တဖၣ်န့ၣ် ကလိၣ်ဘၣ်လၢ confederal, confederal န့ၣ် လဲၤသးဒ်ဒီး self autonomy ဒိးန့ၢ်က့ၤတၢ်ခဲခဲန့ၣ် ဂဲၤလိာ်လၢ self determination ကဒိးန့ၢ်ဘၣ်နီၢ်ကစၢ်တၢ်ခွဲးတၢ်ယာ် အဝဲဒၣ်လၢလၢပှဲၤပှဲၤ. ဘၣ်မနုၤလဲၣ် ကလုာ်ဒူၣ်ဖိသ့ၣ်တဖၣ်တနီၤနီၤကျါန့ၣ် အသုးမုၢ်ဒိၣ်ဒၣ်အဂံၢ်အဘါဆူၣ်ထီၣ်လံယၤ, ဟဲဆူၣ်ထီၣ်လံန့ၣ် ကစၢ်ပၢဆှၢလီၤသးန့ၣ် လၢပှၤကဂဲၤလိာ်လၢ အဝဲဒၣ်ကီၢ်စၢဖှိၣ်ဒီးကအိၣ်ဒီးမတၤဒ်န့ၣ် ပှၤတပီညီနုၢ်တူၢ်လိာ်ဘၣ်. အဝဲန့ၣ်ကွဲးဝဲအတၢ်ဆိကမိၣ်ဒီးတၢ်ကွဲးအခါ ဒ်သိးသးလၢအဝဲတဂၤ အလဲၤသး ဒီးအဂၤတမံၤန့ၣ် some might even push for independence. အဝဲန့ၣ် တနီၤနီၤအကျါန့ၣ် က push ဝဲဒၣ်တုၤလၢ independence န့ၣ် အဝဲန့ၣ်မ့ၢ်တၢ်ဂ့ၢ်တခါလၢအဝဲပာ်ဖျါထီၣ်ဝဲဒၣ်နီၤ. အဃိဒီး အဝဲန့ၣ် အဝဲပာ်ဖျါဝဲလၢ ဒ်သ့ၣ်ညါအသိးလီၤ. တနီၤနီၤအကျါ တသး ပမ့ၢ်တဲတၢ်ကွဲးန့ၣ် ကလုာ်ဒူၣ်ဖိပၢဆှၢသ့ၣ်တဖၣ်ဟ့ၣ်လီၤသွံၣ်ထံသးသမူ ခဲခဲဒုးအိၣ်ထီၣ်တၢ်ဂဲၤလိာ်သ့ၣ်တဖၣ်အကျိၤအကျဲခဲလၢာ်န့ၣ် အဝဲန့ၣ် ဘၣ်ဃးလၢကီၢ်စၢဖှိၣ်န့ၣ် ပှၤတစ့ၢ်ကီးဒိၣ်ဒိၣ်ဘၣ်. ကဲ တၢ်ကီတၢ်ခဲမ့ၢ်အိၣ်ဘၣ်ဆၣ်ဒီးကဂဲၤလိာ်ဝဲ အဝဲတဲဝဲ some might even push for independence, although international context would make that very difficult to achieve. ခဲအံၤန့ၣ် independence န့ၣ်မ့ၢ် နမ့ၢ်ဂဲၤလိာ်န့ၣ် နကဘၣ်တီသးကလုာ်ကလုာ် ဒ်လဲၣ်ဒ်လဲၣ်ဘၣ်ဆၣ်န့ၣ် ပှၤဘၣ်နီၤန့ၣ် က push ခီပညီကဂဲၤလိာ်ဝဲပတီၢ်လၢန့ၣ်ဧါ ကွဲးဝဲနီၤ. အဃိဒီး ပမ့ၢ်ကွၢ်က့ၤဖဲလၢ NLD အတၢ်ပၢ ပဒိၣ်ပၢတၢ် 3 နံၣ်အဘၢၣ်စၢၤန့ၣ် တဲဝဲဒၣ် တၢ်ထီၣ်ဆီတလဲနီတမံၤဘၣ်ဒီး တၢ်အဂ့ၢ်ကီလၢဒိၣ်မုၢ်သ့ၣ်တဖၣ်န့ၣ် အဝဲသ့ၣ်ပာ်ဝဲလၢ private ဒီး အဝဲသ့ၣ် ပာ်လီၤဘၢဝဲလီၤ. ပာ်လီၤဘၢဝဲလီၤ. အဃိဒီးလံာ်အဝဲပာ်ဖျါဝဲဒၣ်တၢ်ဆိကမိၣ်န့ၣ် NLD ဒီးပယီၤသုးပဒိၣ်အဘၢၣ်စၢၤန့ၣ် အတၢ်ခူသူၣ်အတၢ်အၢတၢ်သီအတၢ် ပာ်ဘၢဝဲဒီဒူၣ်မး လၢအမဲာ်ညါန့ၣ် ဝဲတၢ်ထံရူၢ်ကီၢ်သဲးမ့ၢ်တဲကထီနီၤ အဃိန့ၣ် ထံရူၢ်ကီၢ်သဲးအီၤန့ၣ် ပှၤဂဲၤဝဲဒ်န့ၣ် ဆိကမိၣ်န့ၣ် ပဝဲန့ၣ် ပကတဲလီၤနီၤ. အဃိဒီး အဝဲန့ၣ် မ့ၢ်တၢ်ဂ့ၢ်တခါ ဒီးဂၤတမံၤန့ၣ် The မင်းအောင်လှိုင် ပာ်ဖျါဝဲန့ၣ် over the 18 months မင်းအောင်လှိုင် မၤသကိးဒီး NLD လၢတၢ်တီခိၣ်ရိၣ်မဲ ဝံၤဘျီန့ၣ် ဂဲၤလိာ် ထံၣ်လိာ်အသး ပမ့ၢ်ကွၢ်က့ၤဒီး အဝဲဒၣ် ထံဂၤကီၢ်ဂၤ ထံဂၤကီၢ်ဂၤ ဒ်ပသ့ၣ်ညါအသိးနီၤ Russia ဟဲမနုၤလဲၣ် NLD နာ်က့န့ၣ် လၢတၢ်ခူသူၣ်အပူၤန့ၣ် ထံၣ်လိာ်အသးဒီး အဝဲဒၣ်ကလုာ်ဒူၣ်လၢ foreign အဝဲဒ်န့ၣ် အိၣ်စ့ၢ်ကီးဝဲ ဝဲပာ်ဖျါထီၣ်ဝဲဒၣ်နီၤ အဝဲန့ၣ် အဝဲသ့ၣ်အတၢ်ဃုသ့ၣ်ညါ ဒီးပမၤလိက့ၤအဝဲသ့ၣ်အတၢ်ကွဲးဒ်န့ၣ် ဒီးဂၤတမံၤန့ၣ် ဖဲန့ၣ် ကီၢ်ပယီၤသုးမုၢ်န့ၣ် တဲဝဲဒၣ်လၢ has ruled Burma directly or indirectly for more than half a century. ပမ့ၢ်တဲန့ၣ် အဝဲကွဲးဖျါဖဲမုၢ်ကီၢ်န့ၣ် ပယီၤသုးမုၢ်န့ၣ် တဲလီၤသးလၢသးတရူးဒၣ် အဝဲထံကီၢ်ဝဲဘၣ် သးကဲဝဲဒၣ်ပှၤကွၢ်ထွဲဒ်သိးဟံၣ်ဃီ နမ့ၢ်ထီၣ်ကၠိ နမိၢ်နပၢ်မ့ၢ်တအိၣ်ဘၣ်ဘျီ နမုၢ်ဂၤဖါတံၢ်ကွၢ်န့ၣ် အဝဲကီး guardian ဒံးဧါ နာ်က့သ့ၣ်ကွဲးဖျါဝဲစ့စ့လီၤ ကီၢ်ပယီၤရူးဒၣ် ပယီၤသုးမုၢ်တၢ်မၤဒီးဝဲန့ၣ် ပဆှၢဝဲဒၣ်ထံကီၢ်န့ၣ် directly မ့ၢ်ဂ့ၤ directly န့ၣ် နံၣ်လၢ half century လံ အဃိဒီး longer than any other military in the world. ပဆှၢဒၣ် အါလံဖးထီလံ ပဆှၢဒၣ်ထံကီၢ်တဘ့ၣ်အဃိန့ၣ် ပဝဲအါဒံအါဂၤန့ၣ် ပတၢ်စံၣ်စိၤတဲစိၤမိၢ်ပၢ်န့ၣ် စးထီၣ်လၢဒိၣ်ထီၣ်န့ၣ် တၢ်မုာ်တၢ်ခုၣ်တထံၣ်ဘၣ်နီတဘျီဘၣ်န့ၣ် အဝဲလဲၤသးတၢ်ဝဲန့ၣ်လီၤ. ခီဖျိလၢ အဝဲတၢ်ပၢဆှၢသ့ၣ်တဖၣ်န့ၣ် လၢနံၣ်ကယၤ အဃိသတးန့ၣ်လီၤ. အဃိဒီးဒ်ပသ့ၣ်ညါအသိး the တပ်မတော် officer who see themselves as guardian of the Union, the only defense against ဘၣ်ဃးလၢ centrifugal forces threatening to pull the country apart. ခီပညီန့ၣ် ပမ့ၢ်တဲတၢ်ကတိၤ ခီပညီ ကဲ ပမ့ၢ်ပှၤလၢကွၢ်ထွဲ တၢ်တခါ တၢ်ဂုၤတၢ်ဂၤလၢကဟဲမၤထီဒါပှၤ အဃိဒီးလၢအပူၤကွံာ်စ့ၢ်ကီးန့ၣ် လၢယကွဲးလၢ thesis န့ၣ် အဝဲသ့ၣ် ထံကီၢ်ပှၤတဂၤဂၤလၢ မ့ၢ်ဃ့န့ၢ်တၢ်မၤစၢၤမ့ၢ်ဂ့ၤ, ဟံးန့ၢ်တၢ်ခွဲးတၢ်ယာ်, တီၣ်ထီၣ်ပထံပကီၢ် အဂ့ၢ်အကျိၤ အဝဲဒၣ်အဂ့ၢ်အကျိၤသ့ၣ်တဖၣ်ဆူထံဂၤကီၢ်ဂၤန့ၣ် ပပာ်လၢပှၤန့ၣ် ပှၤယီၤကဒါဘီလီၤ. အဃိဒီးနသီၣ်တဘူၣ်ဘၣ်. လီၤဂာ်ဒ်သိးထးတဘိဆဲးထီၣ်အသးလၢ ဟံးအဝဲဒၣ် နဆ့ၣ်နီၤဘျီပှၤတီၢ်တံၢ်လီၤထး သ့ဘျီအဃိန့ၣ် လီၤပ့ၤလီၤ. အဃိဒီး အဝဲနဟူးထီၣ်ဂဲၤထီၣ်တဘူၣ်ဘၣ်န့ၣ် လဲၤသးကဲန့ၣ် တဘျီန့ၣ် သနာ်က့သ့ၣ်န့ၣ် တဲဝဲဒၣ် ခဲခဲဆၢကတီၢ်ခဲခဲအံၤန့ၣ် ပယီၤသုးမုၢ်ဒိၣ်အလီၢ်လံၤသ့ၣ်တဖၣ်န့ၣ် တနီၤနီၤအကျါန့ၣ် အတဘၣ်သးလၢ အဝဲဒၣ်သုးမုၢ်ဒိၣ် ဟံးန့ၢ်ဆူၣ်တၢ်စိတၢ်ကမီၤတခါဘၣ်. However, it can be assumed that they will subscribe to the motto, "Only where the တပ်မတော် is strong can the Union of Myanmar be strong." အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲသ့ၣ်န့ၣ် ပှၤသွ့နုာ်လီၤပာ်န့ၢ်အီၤ ထံကီၢ်တဘ့ၣ်အပူၤန့ၣ် သုးမုၢ်ဒိၣ်ဂံၢ်ဘါမ့ၢ်ဂ့ၤမး ပယီၤသုးမုၢ်ဒိၣ်အံၤမးန့ၣ် အဝဲန့ၣ်ပထံကီၢ်အံၤန့ၣ် ကဂၢၢ်ကကျၢၤစ့ၢ်ကီးလီၤ. အဝဲဒၣ်တၢ်လၢပယီၤန့ၣ် မ့ၢ်မၤလိအဂ့ၢ်ခဲလၢာ်ခဲဆ့န့ၣ် တချုးလၢအဝဲသ့ၣ်ထီၣ်ဝဲဒၣ် စစ်တက္ကသိုလ် ဘၣ်ဃးလၢ military academy အတၢ်ဘၣ်န့ၣ် အကဘၣ်ကွဲးသ့စံၣ်ယဲၢ် ခဲကီးသုကဘၣ်ကွဲးသ့စံၣ်ယဲၢ်ဒၣ် သုမၤသံတၢ်ကဘၣ်သ့, သုပျံၤတၢ်ကဘၣ်သ့, ဒ်သိးသုကလုာ်ဘၣ်ဃးလၢ one race, one religion သ့ၣ်ကဘၣ်အိၣ်, one culture တၢ်သ့ၣ်တဖၣ်န့ၣ် သုမ့ၢ်တကွဲးဘၣ် သုမ့ၢ်တဲသံအိၣ်ဃူဖိဖိလီၤ, နမ့ၢ်နသ့စံၣ်မ့ၢ်တဘျီဘၣ်, ကဲထီၣ် general တသ့ဘၣ်. အဝဲမ့ၢ်တၢ်မ့ၢ်တၢ်တီတခါ, အဝဲသ့ၣ်ကဘၣ်ကွဲးဝဲ, ဘၣ်ကွဲးဝဲလၢအခိၣ်နၢ်ကွၢ်လီၤန့ၣ် အီၣ်ကနးဝဲန့ၣ် ပကဘၣ်ဒိၣ်စိလီၤတံၢ် ဘၣ်မၤ, အဝဲန့ၣ်သ့စံၣ်ဖျိ အဝဲန့ၣ် ကဲ ပကလဲၤဆူညါလၢချၢဃံတခါ တၢ်ခါကွဲးဖျါထီၣ်က့ၤဝဲဒၣ် NUCC အဂ့ၢ်တစဲးဖိ, ဒ်ညီနုၢ်အီၤန့ၣ် ခဲခဲ NUCC အပူၤန့ၣ် ကလုာ်ဒူၣ်မၤသကိးတၢ်ဖးဒိၣ်လွံၢ်ဒူၣ်, လွံၢ်ဒူၣ်န့ၣ် ပၣ်ဃုာ်စ့ၢ်ကီးလၢ KNU. NUCC has no practical effects. NUCC တၢ်ဖံးတၢ်မၤန့ၣ်ကကွဲးလီၤဝဲ မ့ၢ်ဒ် federal charter ဒ်ပသ့ၣ်ညါအသိး ကွဲးလီၤဝဲ, သနာ်က့သ့ၣ်န့ၣ် practical effect တအိၣ်ဘၣ်. အဝဲန့ၣ်ပယီၤန့ၣ် ကကဲထီၣ်ဝဲဒၣ် ဒ်ပမ့ၢ်တဲထီဒီးထီလီၤ, အဝဲန့ၣ် ဂဲၤဝဲဒၣ်ထံရူၢ်ကီၢ်သဲးဒ်သိး ကကဲဝဲဒၣ် protracted ဝဲဒၣ် war conflict ကဲထီၣ်ဖးယံၤတၢ်ဂဲၤလိာ်လၢဖးယံၤလီၤ, ပပှၤကညီဒ့ယံၤဒီး အဝဲဒ့တြၢ်ဒ့အါထီၣ်, တကၠိဘိအဖုအါထီၣ်, တၢ်ပၢၢ်ဆၢအဝဲနံၣ်ဒ့အါလီၤ အဝဲဒ့တြၢ်အါထီၣ်ယံၤလီၤ, ဒ်သိးပှၤထီၣ်ပှၤလီၤပာ်ဒီဒူၣ်ဒီထၢ အဝဲလဲၤသးယဲန့ၣ်မးနီၤ, အိၣ်ဒီး ကဲပကွၢ်ကဒါက့ၤလၢ a state in crisis ပကွၢ်က့ၤလၢ Myanmar under Contest Military Rule by Nicholas S Williams တၢ်ကွဲးတစဲးဖိ တဲဝဲဒၣ် ကီၢ်ပယီၤသုးမုၢ်န့ၣ် military fear of federalism န့ၢ်ဝဲဒၣ်လဲာ်န့ၣ် တဘျီခါန့ၣ် တဲဝဲဒၣ်လၢ federalism is impossible, it will destroy union. ပယီၤသုးမုၢ်နီၢ်ကစၢ်ဒၣ်ဝဲလီၤ တဲဝဲ, မ့မ့ၢ်လၢကီၢ်စၢဖှိၣ်လၢအမ့ၢ်အတီကဲထီၣ်အသးန့ၣ် ခီပညီကလုာ်ဒူၣ်ဖိသ့ၣ်တဖၣ်ကဃ့တၢ်ခွဲးတၢ်ယာ်ကပၢဆှၢလီၤသးအဃိန့ၣ် လီဝၤဝဲဒၣ်ပယီၤသုးမုၢ်န့ၣ် တလီၤကီဝဲဒၣ်ကီၢ်စၢဖှိၣ်ဘၣ် တဲဝဲလံ. ဒီးလံာ်တဘ့ၣ်စ့ၢ်ကီးန့ၣ် ပှၤတဂၤကဆိကမိၣ်ကမၤ research စ့ၢ်ကီးတဲဝဲ military fear of federalism အဃိန့ၣ် အါစုအါဘျီန့ၣ် ခဲကီးန့ၣ် ကဲ federalism န့ၣ် ကမ့ၢ်ဝဲဒၣ်လၢတၢ်တဲလၢ အဝဲဒၣ် အဝဲမနုၤလဲၣ် authoritarianism မနုၤလဲၣ်လၢ အဝဲန့ၣ်ကလဲၤဝဲဒၣ်လၢ အဝဲ လၢ practical ဝဲ အဝဲတဲတမျိုးမၤတမျိုး အပြောတမျိုးအလုပ်တမျိုး လဲၤဝဲန့ၣ် တၢ်ပၣ်ထံရူၢ်ကီၢ်သဲးလီၤ ပမ့ၢ်တဲလဲၤသးထံရူၢ်ကီၢ်သဲးလီၤ. ဒီးအဂၤတမံၤန့ၣ် တဲဝဲဒ်လဲၣ်န့ၣ် ပျံၤဝဲဒၣ်လၢ union န့ၣ် due to the risk of secession ခီဖျိလၢပှၤကထုးဖးထီၣ်က့ၤဘၣ်သးလီၤ. ပမ့ၢ်က့ၤမၤလိလၢညါအီၣ်စါသ့ၣ်န့ၣ် ကွဲးဘျီကမၤ federal မတၤဒ်ကီၢ်စၢဖှိၣ် ဘျီလၢခံလီၤနံၣ် 10 နအိၣ်မ့ၢ်တမုာ်ဘၣ်နဟးထီၣ်သ့တၢ်ပၣ်န့ၣ်အီၤန့ၣ်ကလဲၤလီၤ. ခီန့ၣ် ပယီၤသုးမုၢ်အပျံၤ federalism ဘၣ်ဃးလၢကီၢ်ပယီၤကီၢ်စၢဖှိၣ်န့ၣ် တလိၣ်ဘၣ်ဝဲဘၣ်နီၤ. အဃိဒီး အဝဲ အတၢ်သူၣ်ဒ့ဒီသးဒ့ဒီတခါန့ၣ် အရ့ဒိၣ်ဒ်လဲၣ်န့ၣ် တဲဝဲဒၣ် we don't want Myanmar becoming Yugoslavia due to federalism. Yugoslavia တၢ်လၢ Yugoslavia ဒ်သိးပမၤလိအီၤန့ၣ်န့ၣ် ထံကီၢ်ဝဲန့ၣ် အနီၤဖးလီၤက့ၤသးဒ်ဧါ, လၢန့ၣ်က့လၢန့ၣ်က့လီၤန့ၢ်က့ၤ ကစၢ်ပၢက့ၤ အဃိန့ၣ် အဝဲသ့ၣ်တဘၣ်သးဝဲဘၣ် အသးဝဲလၢကီၢ်ပယီၤန့ၣ် ကကဲထီၣ်ဝဲဒၣ် Yugoslavia ထံကီၢ်ဝဲမ့ၢ်ကဲထီၣ်ကဲန့ၣ် ကချ့ကစၢ်ပၢ, ကရၢမနုၤဒ်လဲၣ် ကစၢ်ပၢ, အဝဲတအဲၣ်ဒိးခွဲးဝဲဘၣ် အဝဲအဲၣ်ဒိးဆိးဝဲဒ်ဧါ, န့ၣ် အဲၣ်ဒိးဖီၣ်တံၢ်ဝဲဒ်သိးတၢ်သုတပြၢန့ၣ် အဝဲကၠီၤဝဲ, ခဲခဲအီၤန့ၣ်န့ၣ် လံာ်တဘ့ၣ်ပာ်ဖျါထီၣ်ဝဲန့ၣ် ကၠီၤဝဲဒၣ်က့ၤတၢ်ဖးနး, ဘၣ်မနုၤအဃိလဲၣ် ပှၤတဂၤဂၤလၢပှၤတဝံၣ် ခဲကီး ပၢတုၤဒၣ်လဲာ်လၢ တလိၣ်တဲလၢ confederate ဘၣ် အဝဲန့ၣ်လၢပှၤ independent က push မးအိၣ်န့ၣ် အဃိဒီး အဝဲန့ၣ်ပာ်ဖျါဝဲဒ်န့ၣ်နီၤ. အဃိဒီး ဒ်သိးတၢ်စံၣ်စိၤတဲစိၤ နမ့ၢ်ဘၣ်မနုၤဃိလၢ အပာ်ဝဲဒ်န့ၣ်လဲၣ်န့ၣ် မ့မ့ၢ်တၢ်စံၣ်စိၤတဲစိၤက့ၤပာ်ဖျါက့ၤန့ၣ် အဝဲသ့ၣ်တဲဝဲလၢ လၢ 2008 တၢ်ဘျၢခိၣ်သ့ၣ်အပူၤန့ၣ် တၢ်ကွဲးလီၤပာ်လီၤသးလံ နတဲတန့ၢ်ဘၣ် the military prohibited any discussion of federalism နတဲတန့ၢ်ဘၣ် ဘၣ်မနုၤဃိလဲၣ် in the peace process တဲဝဲဒၣ်လၢ အဝဲဒၣ် ခီပညီန့ၣ် တဲဝဲဒၣ် we have already given you federalism and what you are asking for နသံကွၢ်ဒံးမနုၤဒ်လဲၣ် ဖဲနၤ ကီၢ်စၢဖှိၣ်လံဧါ, နသံကွၢ်ဒံးမနုၤဒ်လဲၣ်, တလိၣ်သံကွၢ်လၢၤဘၣ်, ပှဲၤန့ၣ်ကဲလံ မ့ၢ်တၢ်မံၤနီၤ, အဃိဒီး ခိၣ်နၢ်တဂၤတဲဝဲလၢ ကဲဝဲဒၣ် thick federalism, အခီပညီန့ၣ် federalism in name or authoritarian forms without power sharing. ခိၣ်နၢ်အါဂၤကလုာ်ဒူၣ်ဖိအါဒံအါဂၤထံၣ်ညါ federalism ကအိၣ်လၢထးခိၣ်ဘ့ၣ်လီၤတဲလီၤ, ဘၣ်ဆၣ်လၢ practical န့ၣ် ကလဲၤဝဲဒၣ်လၢ အဝဲဒၣ် အဝဲဒုလီၤ. အန့ၣ်ပာ်ဖျါထီၣ်ဝဲဒၣ်ပှၤတဂၤကွဲးလံ နပနီၤ, ဒီးလၢကတၢၢ်တဂၤ, ကတၢၢ်တဂၤန့ၣ် ကွဲးလံတစှၤဘၣ်, နာ်က့ပဟံးန့ၢ်က့ၤတစဲးဖိ, ကီးလၢ K Jolly, K Jolly န့ၣ် ခဲခဲန့ၣ် ပကမၤလိသကိး, အဝဲတၢ်ဂ့ၢ်န့ၣ် ဘၣ်ဃးလၢ အဝဲဒၣ် တၢ် ဒ်သိးပတဲန့ၣ် တၢ်ပြၢတၢ်ဟံးလၢကီၢ်ပယီၤ အတၢ်ဟံးန့ၢ်ဆူၣ်တၢ်စိတၢ်ကမီၤဆၢကတီၢ်အံၤန့ၣ် ပှၤဂဲၤခဲခဲန့ၣ် NUG ကဟံးတၢ်စိတၢ်ကပၤမၤလီၤမနုၤလဲၣ် ကလုာ်ဒူၣ်ဖိနာ်က့လၢကစၢ်ကျီ ကစၢ်ကဒၢ ကစၢ်ကသူၣ်ထီၣ်က့ၤ တဂၤဂၤလၢတဂၤကစၢ်ကျဲန့ၣ်ဝံၤလီၤ. သနာ်က့သ့ၣ်န့ၣ် NUG န့ၣ် အဝဲသ့ၣ်ကဂဲၤလိာ်ဝဲ ဒီးအဝဲကဆိဝဲ ideology အဃိန့ၣ် ပမ့ၢ်က့ၤမၤလိန့ၣ် Burma Central Ideology န့ၣ် ကအိၣ်ဖဲလဲၣ်န့ၣ် တၢ်တခါန့ၣ်အီၤန့ၣ် အဝဲသ့ၣ်က့ၤဆိကမိၣ်ဝဲနီၤ. ကဲ ပကွၢ်ကဒါက့ၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ခဲခဲန့ၣ် NUG န့ၣ် ကလုာ်ဒူၣ် အဝဲဒၣ် national ထံကီၢ် တၢ်ဃူတၢ်ဖိးပဒိၣ်န့ၣ် ဒုးအါထီၣ်ဝဲဒၣ်အတၢ်လီၢ်တၢ်ကျဲသ့ၣ်တဖၣ်လီၤ. အဃိဒီးထံရူၢ်ကီၢ်သဲးခါဆူညါ တၢ်ကမၤအသးဒ်လဲၣ်, ပှၤဖီၣ်တၢ်စုကဝဲၤသ့ၣ်တဖၣ်န့ၣ် အဝဲသ့ၣ်ကလဲၤဝဲလဲၣ်, အမၤဝဲဒ်လဲၣ်, ဒီးပှၤကကွဲန့ၢ်လွဲန့ၢ်က့ၤအီၤဒ်လဲၣ်အီၤန့ၣ် မ့ၢ်တၢ်တခါလၢပဝဲဒၣ် လီၤဆီဆီလၢပဝဲကညီဖိန့ၣ် ပဘၣ်ဂဲၤလိာ်တၢ်လၢပကစၢ် အဝဲအဂ့ၢ်ဝီန့ၣ်သ့ၣ်ညါ, အဝဲကွဲးဖျါဝဲဒ်န့ၣ် အဃိဒီး ERO လၢအိၣ်လၢ NUCC အဒိၣ်န့ၣ် အိၣ်ဝဲဒၣ် Chin National Front, Kachin Independence Organization, Karenni National Progressive Party, and Karen National Union. အဝဲန့ၣ် NUCC ခဲခဲအမၤသကိးတၢ်လၢ တၢ်ဒုးလီၤ